ပတအိၣ်မူဘၣ် နံၣ်လၢအကထိကလးဘၣ်ဆၣ် ပကဘၣ်ခီဖျိဘၣ် တၢ်အလွဲၢ်အါမး ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢစိပှၤ ဟံးဃာ်ယစုကျၢၤကျၢၤ ယွၤယကစၢ် လၢယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတန့ၢ် ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. ပတအိၣ်မူဘၣ် နံၣ်လၢအကထိကလးဘၣ်ဆၣ် ပကဘၣ်ခီဖျိဘၣ် တၢ်အလွဲၢ်အါမး ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢအဲၣ်စိပှၤ ဟံးဃာ်ယစုကျၢၤကျၢၤ ယွၤယကစၢ် လၢယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ တသ့ဒီးယၤ ကအိၣ်အါမံၤဘၣ်ဆၣ် တၢ်တသ့ဒီးနၤတအိၣ်ဘၣ် လဲၤတၢ်ဒီးယၤ ယမုၢ်နံၤခါဆူညါ ကမ့ၢ်တၢ်လၢပှဲၤ ဟံးဃာ်ယစုကျၢၤကျၢၤ ယွၤယကစၢ် လၢယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤတသ့ ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ.တၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤပာ်မူပာ်ဂဲၤဒံးပှၤ, ကစၢ်ယွၤဂံၢ်ပှၤလၢပှၤမူသ့ၣ်တဖၣ်အကျါ, ဒီးတဟါညါအံၤန့ၣ် ပဟဲတုၤဘၣ်ပှဲၤလၢကစၢ်ယွၤအတၢ်လုၢ်လီၢ်ပူၤ, ဒ်သိးဒီးပကဘူၣ်ထီၣ်ဘါထီၣ်အီၤ, ဒီးပကနၢ်ဟူဘၣ်ယွၤအကလုၢ်ကထါ, အဃိဒီးပစံးဘျုးယွၤလၢဟ့ၣ်ပှၤမုၢ်နံၤဃံလၤကဒီးအသီတနံၤလၢပအိၣ်မူတ့ၢ်လံအီၤ, လၢဒီတနံၤညါဒီးတုၤလၢဟါကတီၢ်နၣ်ရံၣ်ဝဲအဃိဒီးပစံးဘျုးယွၤဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးကိးဒံကိးနီၢ်ဂၤဒဲး, ဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဘၣ်စ့ၢ်ကီးပမိၢ်ပၢ်ဒီပုၢ်ဝဲၢ်လၢ ထံချၢကီၢ်ချၢသ့ၣ်တဖၣ်စ့ၢ်ကီး, လၢအဝဲသ့ၣ်အဂီၢ်ဒီးကမ့ၢ်ဝဲဒၣ် နၤလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, ကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ, ဒီးအတၢ်ဆိၣ်ဂ့ၤဆိၣ်ဝါန့ၣ် မ်ကလီၤဘၣ်လၢ သုဝဲကိးဒံကိးနီၢ်ဂၤဒဲးအလိၤထူထူတီတီ, မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤပကလဲၤလၢပတၢ်ဘူၣ်ထီၣ်ဘါထီၣ်က့ၤယွၤအဆၢကတီၢ် အတၢ်အဆိကတၢၢ်ပကရူၢ်ပမီထိၣ် လၢအမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 အဆၢဖိ 24, မ့ၢ်ဝံၤန့ၣ်ဒီး ကဘါထုကဖၣ်ကွဲမုာ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, နပၢဆှၢပှၤ လၢပမုၢ်နံၤမုၢ်သီ လၢပလဲၤခီဖျိတ့ၢ်လံအီၤသ့ၣ်တဖၣ် တဘျီဘျီတၢ်မူၤ တဘျီတၢ်ဖှီၣ်သနာ်က့ ကစၢ်ယွၤဒုးလဲၤခီဖျိပှၤ, ဒီးပခီဖျိဘၣ်အီၤဂ့ၤဂ့ၤဘၣ်ဘၣ်လၢကစၢ်အဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ လၢကစၢ်တၢ်ကတဲာ်ကတီၤတနံၤဘၣ်တနံၤ တသီဘၣ်တသီ တလါဘၣ်တလါ, အဃိဒီးပစံးဘျုးက့ၤယွၤဒိၣ်မးန့ၣ်လီၤ. မ်ကစၢ်ယွၤမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပစံးဘျုးကစၢ်သးဘိယွၤဒိၣ်မး လၢကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်ဒ်အံၤအသိး လၢပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤတကတီၢ်ဘၣ်တကတီၢ်, တဘျီဘၣ်တဘျီ, တၢ်တြီမၤတံာ်တာ်ပကျဲတအိၣ်ဘၣ်, ပဘါဘၣ်ယွၤလၢတၢ်သဘျ့သူၣ်သဘျ့သးအဃိဒီး ပစံးဘျုးယွၤလၢဟ့ၣ်ပှၤတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပကသုးဘူးပသးလၢကစၢ်ခီၣ်ထံးမဲာ်ညါအဃိတၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ်လၢဟါဒီးကတီၢ်နၣ်ရံၣ်ဝဲလီၤ. ပန့ၢ်ဘၣ်က့ၤကဒီးတၢ်ခွဲးတၢ်ယာ် လၢပကဟဲမၤလိဘၣ်ကစၢ်ယွၤအကလုၢ်ကထါ ဒီးပသုးဘူးဘၣ်ပသးလၢကစၢ်ခီၣ်ထံးမဲာ်ညါ ဒီးပစံးဘျုးကစၢ်န့ၣ်လီၤ. ဒီးအဆိကတၢၢ်ဒီးကစၢ် ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်လၢအိၣ်ဒီးပဝဲကိးဂၤဒဲး, ဒီးတူၢ်လိာ်က့ၤပှၤလၢဟါနၣ်ရံၣ်ဝဲအံၤ ဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. လီၤလီၤဆီဆီ လၢမုၢ်ဟါဒီးကတီၢ်နၣ်ရံၣ်ဝဲလီၤ. နကလုၢ်ကထါ လၢကဘၣ်တၢ်သိၣ်လိန့ၢ်ယုာ်ပှၤလၢပ နဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲ ဖှူအီၤလၢနသးမုၢ်စီဆှံ တၢ်စံးတၢ်ကတိၤတၢ်ခဲလၢာ်ခဲဆ့ ကမ့ၢ်တၢ်ဟဲလၢယွၤအသးမုၢ်စီဆှံဒုးစံးဒုးကတိၤအီၤ, ဒီးနကလုၢ်ကထါန့ၣ်မ့ၢ်တၢ်လၢအဒိၣ်ဝဲယိာ်ဝဲကီဝဲခဲဝဲအဃိဒီး လၢနသးမုၢ်စီဆှံဒုးနၢ်ပၢၢ်စ့ၢ်ကီးပဝဲနပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲးလၢဟါကတီၢ်နၣ်ရံၣ်ဝဲအံၤ, ဒီးဆိၣ်ဂ့ၤက့ၤပသရၣ်မုၣ် ဟ့ၣ်အီၤနီၢ်ခိနီၢ်သးအဂံၢ်ဘါလၢလၢပှဲၤပှဲၤ အိၣ်ဒီးအီၤလၢတၢ်စံးတၢ်ကတိၤ ဒီးတကတီၢ်ညါအပူၤကလဲၤအသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤခဲလၢာ်ခဲဆ့မ့ၢ်ဂ့ၤ, ပဒိးအးလီၤလၢနစုပူၤ ကမ့ၢ်တၢ်လုၢ်လၢဘၣ်ကစၢ်သး ဟဲလီၤစိာ်နပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတက့ၢ်. ဆိၣ်ဂ့ၤဘၣ်က့ၤဒံးစ့ၢ်ကီး စဲးဖီကဟၣ်လၢပသူအီၤ ပအးလီၤလၢနစုပူၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤ လၢ connection သ့ၣ်တဖၣ်ကဂ့ၤဘၣ်လီၤဘၣ်စး ခဲလၢာ်ခဲဆ့ပလိၣ်ဘၣ်နတၢ်မၤစၢၤ, ဆိၣ်ဂ့ၤက့ၤ ပုၢ်ဒ့မုၣ်သရၣ်မုၣ်လၢဖီၣ်စဲးဖီကဟၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးဆိၣ်ဂ့ၤဘၣ်စ့ၢ်ကီးဖိမုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး လၢပတၢ်ဟဲသုးဘူးသးလၢကစၢ်ခီၣ်ထံးမဲာ်ညါလၢဟါဒီးကတီၢ်နၣ်ရံၣ်ဝဲအံၤန့ၣ် သုတမ့ၢ်လၢ ပဟဲဒီးဝံတၢ်အမံၤတဂ့ၤ မ့မ့ၢ်တခီ ကမ့ၢ်ဒၣ်ဝဲလၢသူၣ်လၢသး လၢတၢ်မ့ၢ်တၢ်တီနီၢ်နီၢ်လၢပတၢ်ဘူၣ်ထီၣ်ဘါထီၣ်ကစၢ်တဘျီညါကသ့န့ၣ် မၤစၢၤပှၤန့ၣ်တက့ၢ်. နီၣ်ထီၣ်ထီၣ်ကွံာ်သူၣ်အၢသးခံး သူၣ်ဒံဝဲသးဒံဝီ တၢ်ဆိကမိၣ်ဆူၣ်ဆူၣ်ဘၣ် တၢ်သူၣ်ဃၢသးဃၢအိၣ်လၢပပူၤခဲလၢာ်ခဲဆ့ နီၣ်ထီၣ်ထီၣ်ကွံာ်န့ၢ်ပှၤ ပျဲနသးမုၢ်စီဆှံပၢပသူၣ်ပသး ပကအိၣ်ဒီးတၢ်သူၣ်ခုသးခုခီဖျိလၢပအိၣ်ဘၣ်လၢနဂၢၢ်ပူၤကသ့န့ၣ် ပၢပှၤလၢနသးမုၢ်စီဆှံဒၣ်နဲ ကိးဒံကိးနီၢ်ဂၤဒဲးန့ၣ်တက့ၢ်. ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် ဒီးပတလၢတပှဲၤလၢအိၣ်ဒီးပှၤ, ဒီးပဃ့ကညးနၤလၢနကဟဲလီၤအိၣ်ဒီးပှၤ ပတၢ်ဘူၣ်တၢ်ဘါ ခီၣ်ထံးခၢၣ်သးကတၢၢ်ကလဲၤဘၣ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. လၢခရံာ်ကစၢ်မံၤပဃ့ဒီးပစံးဘျုးနၤ, ပဒိးပၢဒိးဆှၢ ပဒိးအးလီၤက့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်အံၤခဲလၢာ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပသးဝံၣ်စံးထီၣ်ပတြၢၤထါသးဝံၣ် ဒ်ပမီထိၣ်ပသးဝံၣ်ညီနုၢ်အီၤအသိးလီၤ. ထါသးဝံၣ်နီၣ်ဂံၢ် 1 လၢအမ့ၢ်ဝဲဒၣ်ပထီၣ်သရိာ်ဘါယွၤမုၢ်အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဝံသးစူၤဝဲပဆၢထၢၣ်သးအံၤကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပစံးယဟဲ, ပဘၣ်သကိးပယီၤတက့ၢ်. အလၢယသးဒီဖျၢၣ် မ်လၢတၢ်ဃိတၢ်မုာ် အိၣ်လၢနခီဒိၣ်လီၤ, ဒီးမနုၤပှၤဝဲဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ နတၢ်မၤအထီၣ်က့ၤ တၢ်ဆိၣ်ဂ့ၤအကမၣ်အသိး, စံးဘျုးဘၣ်ယွၤအပှၤဂီၢ်မုၢ် ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤ, စံးဘျုးဘၣ်စ့ၢ်ကီးပဖိမုၣ်တဂၤလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါ ခီဖျိလၢပသရၣ်မုၣ်မိၤၡ့အနီၢ်ကစၢ်ဒၣ်ဝဲန့ၣ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢအဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်လွံၢ်နံၤကိးနွံဒဲး, လၢတၢ်ဆၢကတီၢ်ဒ်သိးအံၤန့ၣ် ပအိၣ်ဘၣ်ဒီး တၢ်အခွဲးအယာ်လၢပကမၤလိသကိး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကတီၢ်ဒီးနၣ်ရံၣ်အံၤအဃိန့ၣ်ဒီး ပစံးဘျုးကစၢ်ယွၤဒိၣ်မး, ဒီးတနံၤညါအံၤစ့ၢ်ကီး ယနာ်လၢစးထီၣ်လၢဝီၤတုၤလၢခဲအံၤ တဂၤလၢပလီၢ်ပကျဲ လၢပတၢ်ဖံးတၢ်မၤ လၢပတၢ်အိၣ်တၢ်ဆိးဒၣ်ဝဲ ကစၢ်ယွၤဆိၣ်ဂ့ၤဆိၣ်ဆှၢပှၤ ဒီးပအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးပထံၣ်လိာ်ဘၣ်ဒံးပသး ဒီးပရ့လိာ်မုာ်လိာ်ဘၣ်ပသးလၢတၢ်ဆၢကတီၢ်အံၤအဃိန့ၣ်ဒီး ပစံးဘျုးကစၢ်ယွၤ ဒီးပစံးဘျုးလိာ်သကိးပသးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးလၢတဟါအံၤဘၣ်နီၤ, လၢတဟါအံၤလၢတၢ်မၤလိ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ဒ်ပပာ်ပနီၣ်အီၤလၢတနွံညါအံၤန့ၣ် မ့ၢ်ဝဲဒၣ် ဖိသၣ်အမုၢ်နံၤဘၣ်နီၤ, ဖိသၣ်အမုၢ်နံၤအဃိသတးန့ၣ်ဒီး ပမ့ၢ်ကွၢ်န့ၣ်လၢလံာ်စီဆှံအပူၤန့ၣ် ဖိသၣ်လၢပဘၣ်မၤလိတၢ်လၢအအိၣ်န့ၣ် အိၣ်ဝဲဒၣ်အါမး လၢအကဲထီၣ်စဲဃဲၤဒိဂ့ၤတဲာ်ဘၣ် လၢအဝဲသ့ၣ်အတၢ်ဒိၣ်ထီၣ် ဒီးအတၢ်မၤသ့ၣ်တဖၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး တဟါအံၤန့ၣ် ယဃုထၢထီၣ်ဝဲဒၣ် ပှၤတဂၤလၢပကမၤလိအဂ့ၢ် လၢအမ့ၢ်ဝဲဒၣ် စီၤတံၤမသ့းန့ၣ်လီၤ. အဝဲ စီၤတံၤမသ့းအဂ့ၢ် ပမ့ၢ်ဖးနာ်က့န့ၣ်ဒီး 1 တံၤမသ့း 2 တံၤမသ့း အဝဲန့ၣ် ပထံၣ်ဘၣ်အီၤဒီးမ့ၢ် လံာ်လၢလီၤသးစဲ လီၤဆီဒၣ်တၢ်စီၤပီလူးအနီၢ်ကစၢ်ဒၣ်ဝဲ ကွဲးန့ၢ်ဝဲဒၣ်စီၤတံၤမသ့း လၢတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးဒ်အဝဲဘၣ်တၢ်နာ်န့ၢ်အီၤလၢစီၤပီလူးအသိးဘၣ်နီၤ, ဒီးလၢတၢ်သးခုကစီၣ်တၢ်ဖံးတၢ်မၤလၢတၢ်ဟ့ၣ်လီၤအသး, ဘၣ်ဆၣ် ဖဲလၢပဖး တခါ တဆၢဒိၣ်ဂ့ၤ တဆၢဒိၣ်ဂ့ၤ, 1 တံၤမသ့းဂ့ၤ 2 တံၤမသ့းဂ့ၤ, ပဖးအီၤဝံၤဒၣ်က့ၤန့ၣ် တၢ်ခူသူၣ်တခါလၢ လံာ်စီဆှံတပာ်ဖျါ ဒ်အမ့ၢ်ဝဲဒၣ် စီၤတံၤမသ့းအတၢ်သံဘၣ်နီၤ, အဝဲမ့ၢ်သံဒ်လဲၣ်, လၢအသးနံၣ်လါဒ်လဲၣ်, အဝဲန့ၣ်န့ၣ် လံာ်စီဆှံဒုဒီးတပာ်ဖျါဘၣ်. ဘၣ်ဆၣ် ဖဲလၢပဃုဖးကွၢ်က့ၤလံာ်သ့ၣ်တဖၣ် အါဘ့ၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ် အဝဲအတၢ်အိၣ်သးလၢခံကတၢၢ်ဒၣ်လဲာ်န့ၣ် မ့ၢ်တၢ်လၢအဒုးမံသူၣ်မံသးဘၣ်ကစၢ်ယွၤ အတၢ်မ့ၢ်တၢ်လၢအဝဲအတၢ်လဲၤခီဖျိအပူၤဘၣ်နီၤ. အဃိသတးဒီးပကမၤလိဝဲဒၣ် စီၤတံၤမသ့းအဂ့ၢ်လၢတဟါအံၤစ့ၢ်ကီးန့ၣ်လီၤ. ဒီးလၢ တချုးလၢပဖးဒံးလံာ်စီဆှံဘၣ်န့ၣ်ဒီး ပကမၤလိဝဲဒၣ်အဝဲအဂံၢ်ဖိတမ့ၢ်လၢတၢ်ဒိၣ်ဒိၣ်အါအါဘၣ်, ဘၣ်ဆၣ်အဂံၢ်ဖိလၢ ပကမၤလိအခိၣ်သ့ၣ်ဖိန့ၣ် အိၣ်ဝဲ ဃုဘီပူၤဘၣ်နီၤ. တၢ်တၢတဘီန့ၣ် အဝဲအတၢ်ဒိၣ်ထီၣ်ဘၣ်နီၤ, အဝဲအတၢ်ဒိၣ်ထီၣ် ဒီးအမိၢ်အပၢ်မ့ၢ်မတၤသ့ၣ်တဖၣ်လဲၣ်န့ၣ် ပကကွၢ်ဝဲဒၣ်လၢလံာ်မၤတၢ် 16 ဖဲန့ၣ်, လံာ်မၤတၢ် 16 အဆၢဖိ 1, အဝဲန့ၣ်ပာ်ဖျါထီၣ်ဝဲဒၣ်ဖျိဖျိဖျါဖျါ လၢစီၤတံၤမသ့းအဟံၣ်ဖိဃီဖိန့ၣ်နီၤ, အဟံၣ်ဖိဃီဖိ အမိၢ်အပၢ် အဂ့ၢ်အတၢ်မ့ၢ်တၢ်ဘၣ်. အဝဲန့ၣ်ပကကွၢ်န့ၣ်တစဲး လၢလံာ်မၤတၢ် 16 အဆၢဖိ 1 ဖဲန့ၣ်, 1, 2 ဘၣ်နီၤ, အဆၢဖိ 1, 2, ဒီးလဲၤဝဲဆူဒ့ဘ့ၣ် ဒီးလူစတြၤလီၤ. ဒီးကွၢ်ကွၢ်, အပျဲၢ်အဘီၣ်အမံၤစီၤတံၤမသ့း ပှၤယူဒၤမုၣ်လၢအစူၢ်က့ၤနာ်က့ၤတၢ်တဂၤအဖိခွါအိၣ်ဝဲဖဲန့ၣ်လီၤ. မ့မ့ၢ်အပၢ်မ့ၢ်ပှၤဟ့လ့ၣ်ဖိလီၤ. ဒီးပှၤဒီပုၢ်ဝဲၢ်လၢလူၤစတြၤဒီးအံၤကနံၤအပူၤအုၣ်အသးလၢအဂီၢ်လီၤ. အဝဲန့ၣ်ပထံၣ်ဘၣ်ဝဲဒၣ် အမိၢ်န့ၣ်မ့ၢ်ဝဲဒၣ်ပှၤယူဒၤမုၣ်, ဒီးအပၢ်န့ၣ်မ့ၢ်ဝဲဒၣ်ပှၤဟ့လ့ၣ်ဖိ, စီၤတံၤမသ့းအမိၢ်အပၢ်, ဒီးပမ့ၢ်တဲလၢတၢ်ကတိၤလၢပနၢ်ပၢၢ်ဒီး အဝဲကမ့ၢ်ပှၤကးပြါဖိန့ၣ်လီၤ. ဒ်သိးအမိၢ်န့ၣ်မ့ၢ်တရူး, ဒ်သိးလၢပဝဲပတၢ်အိၣ်သးဘၣ်နီၤ, အမိၢ်န့ၣ်မ့ၢ်တရူး, အပၢ်န့ၣ်မ့ၢ်ပှၤကညီ အဒိဘၣ်, ဒ်န့ၣ်စ့ၢ် ပှၤဒ်န့ၣ်န့ၣ် ပပာ်အီၤဒ်သိးလၢ အမိၢ်အပၢ်န့ၣ် အကလုာ်တဒ်သိးဘၣ်ဘၣ်နီၤ, ဒီးပပာ်အီၤဒ်မ့ၢ်ပှၤကးပြါဖိဘၣ်. စီၤတံၤမသ့းနာ်က့န့ၣ် အမိၢ်န့ၣ်မ့ၢ်ပှၤယူဒၤ, ဒီးအပၢ်န့ၣ်မ့ၢ်ဝဲဒၣ်ပှၤဟ့လ့ၣ်ဖိ, ဒီးအိၣ်ဝဲဒၣ်လၢကီၢ်အါစံၣ်မံနၤအပူၤန့ၣ်လီၤ. အဝဲအံၤဒုဒီးပထံၣ်ဘၣ်ဝဲဒၣ် စီၤတံၤမသ့းအတၢ်မ့ၢ်တၢ် ဒီးလၢခံတမံၤ အဝဲစးထီၣ်လၢအဝဲအနီၢ်ဆံးဆံးဖိကဒဲကၣ်န့ၣ်, လၢအနီၢ်ဆံးဆံးကဒဲကၣ်န့ၣ် အဝဲမ့ၢ်ပှၤတဂၤလၢအသူၣ်လီၤအသးလၢကစၢ်ယွၤအပူၤဘၣ်. အဝဲန့ၣ်န့ၣ် ပကကွၢ်ဝဲဒၣ်လၢ 2 တံၤမသ့း အဆၢဒိၣ် 3 အဆၢဖိ 15 ဖဲန့ၣ် အဝဲအံၤစ့ၢ်ကီးန့ၣ် လံာ်စီဆှံပာ်ဖျါထီၣ်ဝဲဒၣ်ဖျိဖျိဖျါဖျါ, ဒီးမ့ၢ်စ့ၢ်ကီး လံာ်စီဆှံတဆၢလၢ အဒုးသ့ၣ်ညါအါထီၣ်ပှၤစီၤတံၤမသ့းအတၢ်မ့ၢ်တၢ်ဘၣ်နီၤ. လၢ 2 တံၤမသ့း 3:15, ဒီးလၢနမ့ၢ်ဖိဒံဖိသၣ်လံၤလံၤန့ၣ်, နသ့ၣ်ညါတၢ်ကွဲးအသးစီဆှံတဖၣ် လၢအဒုးကူၣ်သ့ကူၣ်ဘၣ်နၤ တုၤလၢတၢ်အုၣ်က့ၤခီၣ်က့ၤနၤလၢတၢ်နာ်ယ့ၣ်ၡူးခရံာ်အဃိန့ၣ်သ့လီၤ. အဝဲအံၤန့ၣ် ပကထံၣ်ဘၣ်ဝဲဒၣ် စီၤတံၤမသ့းအနီၢ်ကစၢ်ဒၣ်ဝဲ လၢအနီၢ်ဆံးဆံးဖိကဒဲကၣ်, အဝဲဘၣ်ဃးလၢတၢ်စူၢ်တၢ်နာ်, တၢ်သ့ၣ်ညါကစၢ်ယွၤ, တၢ်ပာ်ဒိၣ်ကစၢ်ယွၤန့ၣ် အဝဲမ့ၢ်ပှၤတဂၤလၢ အိၣ်မူဝဲလၢအနီၢ်ဆံးဆံးဖိကဒဲကၣ်. အဃိသတးန့ၣ်ဒီး လၢ 2 တံၤမသ့း အဆၢဒိၣ် 1 အဆၢဖိ 5 ဖဲန့ၣ်နာ်က့န့ၣ် စီၤပီလူးအနီၢ်ကစၢ်ဒၣ်ဝဲ ကွဲးဝဲဒၣ်ဒီးတဲဝဲဒၣ်, ဒီးယသ့ၣ်နီၣ်ထီၣ်က့ၤတၢ်နာ်နီၢ်နီၢ်လၢအအိၣ်လၢနပူၤ, ဒီးအိၣ်ဆိးလၢနဖံနီၢ်လိၤအ့ၣ်အပူၤ, ဒီးလၢနမိၢ်နီၢ်အူနံက့ၤအပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤန့ၣ်လီၤ. ဖဲအံၤန့ၣ် လံာ်စီဆှံခံဆၢဝဲအံၤအယၣ်ဘၣ်နီၤ, ခံဆၢဝဲအံၤအတၢ်ပာ်ဖျါန့ၣ် ပနၢ်ပၢၢ်လၢတၢ်လၢစီၤတံၤမသ့းဖိန့ၣ် လၢဆံးဆံးဖိကဒဲကၣ် အတၢ်နာ်အချံန့ၣ်ဂၢၢ်ကျၢၤဝဲဒၣ်. အဃိသတးန့ၣ်ဒီး ဒ်သိးပယီၤဖိအတၢ်ကတိၤတဲဝဲဒၣ် အပွေးမြင်အပင်သီး ဘၣ်နီၤ. အဒိန့ၣ် ပထံၣ်ဘၣ်ဝဲဒၣ်ဖိသၣ်တဂၤအံၤတဘျီဃီ မ့ၢ်ပှၤလၢအအဲၣ်ကစၢ်ယွၤ, ပာ်ဒိၣ်ကစၢ်ယွၤ, အရ့ဒီးကစၢ်ယွၤ, တုၤမ့ၢ်ပထံၣ်တဘျီဃီန့ၣ် အဝဲအံၤန့ၣ် မ့ၢ်မတၤအဖိ, မ့ၢ်အနီတဂၤန့ၣ်အဖိ, မ့ၢ်အဝဲၢ်တဂၤန့ၣ်အဖိခွါ, မ့ၢ်မတၤအလံၤ, အဖုအဖံဘၣ်, ပှၤထံၣ်လိၤတဘျီဃီလီၤ. ဖဲအံၤနာ်က့န့ၣ် စီၤပီလူးနာ်က့န့ၣ် ပာ်ဖျါထီၣ်လိာ်ဝဲတဘျီဃီလီၤ. ဒီးအါဒၣ်တက့ၢ်န့ၣ် လၢပနီၢ်ဆံးဆံးကဒဲ ပှၤမ့ၢ်တဲဝဲဒၣ် စီၤတံၤမသ့းအပူၤ, စီၤတံၤမသ့းအဂ့ၢ်ဆိၣ် အဝဲန့ၣ်ဒိၣ်ထီၣ်ဘၣ် လၢအပၢ်အဂ့ၢ်အီၤန့ၣ် ပှၤမ့ၢ်တကွဲးဖျိဖျိဖျါဖျါနာ်က့ မ့မ့ၢ်အဖံဒီးအမိၢ်ဒုန့ၣ် ဖျါလၢအတၢ်သိၣ်အီၤ, အတၢ်နဲၣ်လိအီၤ, အတၢ်ဒုးဒိၣ်ထီၣ်အီၤ လၢကစၢ်ယွၤအပူၤဝဲန့ၣ် ဂၢၢ်ဂၢၢ်ကျၢၤကျၢၤဘၣ်. ဂၢၢ်ဂၢၢ်ကျၢၤကျၢၤအဃိသတးန့ၣ်ဒီး အဝဲအတၢ်အိၣ်မူန့ၣ် ပထံၣ်ဘၣ်လၢဖဲလၢစီၤပီလူးကွဲးန့ၢ် စီၤတံၤမသ့းလံာ် 1 တံၤမသ့းမ့ၢ်ဂ့ၤ 2 တံၤမသ့းအပူၤဒၣ်က့ၤန့ၣ် ပထံၣ်ဘၣ်လၢ အဝဲမ့ၢ်ပှၤတဂၤလၢအနီၢ်ဆံးဆံးဖိကဒဲကၣ် အတၢ်နာ်အချံဖိဝဲန့ၣ်န့ၣ် အိၣ်စဲဘူးလၢအဝဲအပူၤ, ဒီးမ့ၢ်တၢ်တခါလၢအဂၢၢ်ဝဲကျၢၤဝဲလၢအဝဲအပူၤ, ဒီးအတၢ်အချံဖိဝဲန့ၣ်န့ၣ် တုၤလၢအဒိၣ်ထီၣ် ခဲကဒုးပကလဲၤတဆီဖိတဆီဖိဘၣ်နီၤ, တုၤလၢအဝဲဒိၣ်ထီၣ်တကးဘၣ် တုၤလၢအသံအထံၣ်န့ၣ် အဝဲအတၢ်အချံဖိဝဲန့ၣ်န့ၣ် ဒိၣ်ထီၣ်ဒၣ်ပီၤပီၤလီၤ. ဒီးကဲထီၣ်က့ၤ တၢ်လၤတၢ်ကပီၤလၢကစၢ်ယွၤ အလၤကပီၤအိၣ်ဖျါထီၣ်လၢအဝဲအတၢ်အိၣ်မူအပူၤဒၣ်လဲာ်န့ၣ် အဝဲအံၤပထံၣ်ဘၣ် ဒီးပနၢ်ပၢၢ်ဘၣ်အီၤ ဖျိဖျိဖျါဖျါ လၢတၢ်လၢစီၤတံၤမသ့းဖိန့ၣ် လၢအနီၢ်ဆံးဆံးကဒဲကၣ်ဒၣ်လဲာ်န့ၣ် မ့ၢ်ဟဲဒိၣ်ထီၣ်ဘၣ်လၢ မိၢ်ပၢ်လၢကလုာ်တဒ်သိးဘၣ်ဒၣ်ကယၢၤ ဘၣ်ဆၣ်တၢ်ဒုးဒိၣ်ထီၣ်အီၤလၢမိၢ်ဒီးဖံအတၢ်သိၣ်လိအပူၤ, ဒီးအဝဲအနီၢ်ကစၢ်ဒၣ်ဝဲ အတၢ်ချံလၢအဒိးန့ၢ်ဘၣ်ဝဲ အတၢ်ချံလၢအမၤန့ၢ်ဝဲန့ၣ်န့ၣ် မ့ၢ်ပှၤတဂၤလၢအသ့ၣ်ညါကစၢ်ယွၤ, ပာ်ဒိၣ်ကစၢ်ယွၤ. အဃိသတးန့ၣ်ဒီး တၢ်လၢစီၤတံၤမသ့းအခီပညီဘၣ်နီၤ, အခီပညီလၢပှၤပာ်ဖျါက့ၤဝဲဒၣ်န့ၣ် ပာ်ဖျါဝဲဒၣ် ဘုရားဂုဏ်ပြုခံရသူ, မ့တမ့ၢ်ဘၣ်ဒီး ဘုရားကိုကြည်ညိုမြတ်နိုးသူ, ဘုရားကိုကြည်ညိုမြတ်နိုးသူ. ဆိုတော့ အခီပညီန့ၣ် ပနၢ်ပၢၢ်အီၤသ့တဘျီဃီ လၢတၢ်လၢစီၤတံၤမသ့းန့ၣ် အဝဲမ့ၢ်ပှၤတဂၤလၢ အပာ်ဒိၣ်ကစၢ်ယွၤ, အယူးယီၣ်ကစၢ်ယွၤ, အသ့ၣ်ညါကစၢ်ယွၤ, ဒီးအါန့ၢ်ဒိၣ်န့ၢ်အလီၢ်န့ၣ် အဝဲနာ်ကစၢ်ယွၤ လ့ၤတုၤလ့ၤတီၤလၢအတၢ်အိၣ်မူအပူၤန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် စီၤတံၤမသ့းဖိ အတၢ်ဟဲလီၤစၢၤ ဒီးအတၢ်ဒိၣ်ထီၣ် ဒီးလံာ်စီဆှံဖိလၢ ပက့ၤမၤလိ ဒီးဒုးသ့ၣ်နီၣ်လိာ်သကိးက့ၤပသးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ် ဒီးဖဲလၢအဝဲဒိၣ်ထီၣ်ဘၣ်နီၤ, ဖဲလၢအဝဲဒိၣ်ထီၣ်န့ၣ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် မ့ၢ်ပှၤတဂၤလၢအိၣ်စီအိၣ်ဆှံ အိၣ်တီအိၣ်လိၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ပထံၣ်ဘၣ်လၢအဝဲမ့ၢ်ပှၤဒ်န့ၣ်တဂၤ, အဝဲန့ၣ်အီၤန့ၣ် လံာ်စီဆှံန့ၣ် ပာ်ဖျါဝဲဒၣ်လၢဖံလံးပံး အဆၢဒိၣ် 2 အဆၢဖိ 22, ဖံလံးပံး 2:22 တဲဝဲဒၣ်, မ့မ့ၢ်အဝဲတဂၤန့ၣ် သုသ့ၣ်ညါတၢ်မၤကွၢ်အီၤလၢအမၤဝဲဒီးယၤ လၢတၢ်သးခုအကစီၣ်အဂီၢ်, ဒ်ဖိဒီးပၢ်အသိးန့ၣ်လီၤ. အဝဲအံၤဒ်ဒီးပထံၣ်ဘၣ်ဝဲဒၣ် စီၤပီလူးအနီၢ်ကစၢ်ဒၣ်ဝဲ အတၢ်ကတိၤ, ဒီးအတၢ်ဘၣ်ထွဲဒီးစီၤတံၤမသ့း ဂၢၢ်ဝဲ ကျၢၤဝဲ ဒီးနာ်န့ၢ်ဝဲထဲလဲၣ်အဖီခိၣ်န့ၣ် အဝဲလံာ်စီဆှံတဆၢအံၤန့ၣ် ပာ်ဖျါထီၣ်ဝဲဒၣ် ဖျိဖျိဖျါဖျါ လီၤတံၢ်လီၤဆဲး လၢအဝဲလၢတၢ်သးခုကစီၣ်အတၢ်ဖံးတၢ်မၤ အဃိသတး ပမ့ၢ်ဖးကွၢ်လၢ 1 တံၤမသ့း 6 အပူၤနာ်က့န့ၣ် ပကထံၣ်ဘၣ်ဝဲဒၣ် ဒီးတဆၢဒိၣ်ဘၣ်နီၤ, ဘၣ်ဆၣ်လၢ 11 ဖဲန့ၣ်န့ၣ် စီၤပီလူးအတၢ်သိၣ်လိအီၤ မ့မ့ၢ်နဲဒၣ်ယွၤအပှၤကညီဧၢ, ဃ့ၢ်ပူၤဖျဲးကွံာ်တၢ်န့ၣ်တဖၣ်တက့ၢ်. ဒီးလူၤတၢ်တီတၢ်လိၤ, တၢ်ယူးယီၣ်ယွၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဝံသးစူၤ, တၢ်သူၣ်စူၤသးစူၤသ့ၣ်တဖၣ်တက့ၢ်. တၢ်နာ်အတၢ်ဒုးလၢအဂ့ၤန့ၣ်ဒုးတက့ၢ်. အဝဲန့ၣ်ပထံၣ်ဘၣ် တလီၤလီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢဝ့ၢ်အ့းဖ့းစူးအပူၤ ဒီးလၢတၢ်သးခုကစီၣ်လၢစီၤပီလူး အဝဲသ့ၣ်လဲၤသကိးတၢ် ဒ်သိးဒီပုၢ်ဒီဝဲၢ်အသိးလီၤ. ဆိုတော့ တၢ်ဝဲအံၤန့ၣ် ပနၢ်ပၢၢ်လၢ စီၤတံၤမသ့းဘၣ်နီၤ, စီၤတံၤမသ့း တုၤလၢတၢ်သးခုကစီၣ်အသးအနံၣ်လါ တုၤလၢမၤတၢ်ဒ်အံၤဒၣ်က့ၤအီၤန့ၣ် အဝဲမ့ၢ်ပှၤတဂၤလၢဘၣ်တၢ်နာ်န့ၢ်အီၤ, ဘၣ်တၢ်နာ်န့ၢ်အီၤ, ဒီးလၢလံာ် 1 တံၤမသ့း အဆၢဒိၣ် 1 အဆၢဖိ 2 နာ်က့န့ၣ် အဝဲလံာ်စီဆှံပာ်ဖျါထီၣ်ဝဲဒၣ် ဖျိဖျိဖျါဖျါလၢ ဘၣ်တၢ်အဲၣ်အီၤလၢစီၤပီလူးဒိၣ်မးန့ၣ်လီၤ. လံာ်စီဆှံပာ်ဖျါဝဲဒၣ်, ယစံးဘၣ်ယဖိနီၢ်နီၢ်လၢတၢ်နာ်အပူၤ, စီၤတံၤမသ့းဧၢ, မ်တၢ်ဘျုးတၢ်ဖှိၣ်, တၢ်သူၣ်ကညီၤသးကညီၤ, တၢ်ဃူတၢ်ဖိးလၢပပၢ်ယွၤဒီးပကစၢ်ယ့ၣ်ၡူးခရံာ်အဃိအအိၣ်ဘၣ်နၤတက့ၢ်. တၢ်ကတိၤလၢ စီၤပီလူးသူဝဲဒၣ် ဖိတဂၤအသိး, တံၤသကိးတဂၤအသိး, ဒီပုၢ်ဝဲၢ်တဂၤအသိး, တၢ်ကတိၤလၢအဝဲသူဝဲဘၣ်နီၤ, ပဖးဒီးပနၢ်ပၢၢ်အါထီၣ်, ဒီးဖဲန့ၣ်န့ၣ် ပနၢ်ပၢၢ်ဘၣ်လၢ စီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲသ့အဲၣ်ဘၣ်ဝဲဒၣ် စီၤတံၤမသ့းလီၤ. ပမ့ၢ်တဲန့ၣ် မျက်နှာလွှဲလီၤ. နာ်ဘၣ်ဝဲဖဲန့ၣ်, အဲၣ်ဘၣ်ဝဲဖဲန့ၣ်, ဒီးလၢတၢ်သးခုကစီၣ်အတၢ်ဖံးတၢ်မၤနာ်က့န့ၣ် အတၢ်မၤစၢၤအီၤ လ့ၤတုၤလ့ၤတီၤ, ဒီးဒ်စီၤပီလူးမ့ၢ်သိၣ်လိအီၤအသိးန့ၣ် အဝဲမၤထွဲဝဲ. စီၤပီလူးမ့ၢ်တဲဘၣ်အီၤ နအိၣ်လၢဝ့ၢ်အ့းဖ့းစူးအပူၤန့ၣ်, အ့းဖ့းစူးဝ့ၢ်ပူၤန့ၣ် တၢ်သိၣ်ကမၣ်သီကမၣ် ဒ်ပမ့ၢ်တဲလၢပယီၤကျိာ်အလံာ်စီဆှံပာ်ဖျါဝဲဒၣ်လၢ မိစ္ဆာဆရာ ဘၣ်နီၤ, ဒ်သိးသရၣ်သမါ, သရၣ်ဝံအဘျၣ်, သရၣ်အဘျၣ်, တၢ်သိၣ်ကမၣ်သီကမၣ်သ့ၣ်တဖၣ်အိၣ်ထီၣ်ဝဲဒၣ်ဒိၣ်မး, ဒီးပမ့ၢ်ကွၢ်က့ၤဝဲဒၣ်အ့းဖ့းစူး, တၢ်လၢအ့းဖ့းစူးအဝ့ၢ်ပူၤန့ၣ် တၢ်ဒိၣ်ထီၣ်ထီထီၣ်အိၣ်အသိးန့ၣ် တၢ်လၢအလီၤရၢၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, ဒ်အမ့ၢ် တၢ်စူၢ်ကမၣ်နာ်ကမၣ်ဝဲဒၣ် တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်ဘၣ်နီၤ. အဃိသတးန့ၣ်ဒီး ပကထံၣ်ဘၣ်ဝဲဒၣ်လၢ အဆၢဖိ 3, 1 တံၤမသ့း အဆၢဒိၣ် 1 အဆၢဖိ 3 ဖဲန့ၣ်, လၢယလဲၤဆူမၤက့ၤဒနံန့ၣ်, ဒ်ယဃ့ကညးနၤလၢနကအိၣ်ဒံးလၢအ့းဖ့းစူးအပူၤ, ဒ်သိးနကမၤလိာ်ပှၤတနီၤနီၤလၢအသုတသိၣ်က့ၤသီက့ၤတၢ်အဂုၤအဂၤတဂ့ၤ. ဖဲအံၤန့ၣ် တၢ်လၢပမၤလိအါထီၣ်ဘၣ်နီၤ, ဒီးလၢအဆၢဖိ 4 နာ်က့န့ၣ် ပမ့ၢ်ဆဲးဖးဒီးပသ့ၣ်ညါအါထီၣ်, ဘၣ်ဃးလၢ စီၤပီလူးအတၢ်မ့ၢ်တဲအီၤလၢနဘၣ်မူဒ်အံၤလီၤ, နဘၣ်မၤဒ်အံၤလီၤ, နဘၣ်ကတိၤနဲတၢ်ဒ်အံၤလီၤ, နဘၣ်ဂဲၤဆၢထၢၣ်ဒ်အံၤလီၤန့ၣ် အဝဲမ့ၢ်ပှၤတဂၤလၢအိၣ်ဒီးတၢ်ဒိကနၣ်, တၢ်ယူးယီၣ်ဝဲဒၣ် ခိၣ်နၢ်လၢအအဲၣ်အီၤတဂၤ, ဝဲၢ်လၢအအဲၣ်အီၤတဂၤ, လၢတၢ်သးခုကစီၣ်အတၢ်ဖံးတၢ်မၤအပူၤ, အဝဲန့ၣ်ပထံၣ်ဘၣ်ဝဲဒၣ်စီၤတံၤမသ့း အတၢ်မ့ၢ်တၢ်ဖျိဖျိဖျါဖျါ လၢအဝဲအတၢ်အိၣ်မူ လၢသးစၢ်အကတီၢ် လၢတၢ်သးခုကစီၣ်တၢ်ဖံးတၢ်မၤအကတီၢ်ဒၣ်လဲာ်န့ၣ် ဘၣ်တၢ်အဲၣ်အီၤ ဒီးဘၣ်တၢ်နာ်န့ၢ်အီၤ. အဃိသတးန့ၣ်ဒီး ဖဲလၢစီၤပီလူး အဝဲမ့ၢ်တချုးဂ့ၤ, မ့ၢ်လဲၤဝဲမ့ၢ်တချုးမ့ၢ်ဂ့ၤ, လၢတၢ်ကွဲးအဖီခိၣ်မ့ၢ်ဂ့ၤ, လၢတၢ်ဟ့ၣ်ကူၣ်မ့ၢ်ဂ့ၤ, အဝဲဟ့ၣ်ကူၣ်ဝဲဒၣ်စီၤတံၤမသ့း, ဒီးစီၤတံၤမသ့းစ့ၢ်ကီး မ့ၢ်ပှၤတဂၤလၢအမၤထွဲဝဲဒၣ် အဝဲအတၢ်မ့ၢ်တၢ်အခံစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်ဝဲဒၣ်လၢလံာ် 1 ကရံၣ်သူး အဆၢဒိၣ် 4 အဆၢဖိ 17 ဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီး လၢစီၤတံၤမသ့းအနီၢ်ကစၢ်ဒၣ်ဝဲ အဝဲယီၢ်ဝဲတၢ်သးခုကစီၣ်အခီၣ်လီၢ်ဒ်စီၤပီလူးအခီၣ်လီၢ်အသိး ဒီးမၤထွဲဝဲဘၣ်နီၤ. 1 ကရံၣ်သူး 4 အဆၢဖိ 17 တဲဝဲဒၣ်, မ့ၢ်တၢ်န့ၣ်အဃိဒီး ယမၤစီၤတံၤမသ့း, ယမၢစီၤတံၤမသ့း လၢအမ့ၢ်ယဖိသၣ်ဘိအကလုၢ်တီလၢကစၢ်အပူၤတဂၤ ဆူသုအိၣ်, ဒီးကဒုးသ့ၣ်နီၣ်ထီၣ်က့ၤသုလၢယကျဲလၢခရံာ်အပူၤ, ဒ်ယသိၣ်က့ၤသီက့ၤတၢ်လၢကယဲၢ်တၢ်အိၣ်ဖှိၣ်ကိးပူၤဒဲးအသိးန့ၣ်လီၤ. စီၤဖဲအံၤနာ်က့န့ၣ် အဝဲပနၢ်ပၢၢ်အါထီၣ်က့ၤအသီတခါန့ၣ်, ဒ်စီၤပီလူးမၤဝဲအသိးန့ၣ် အဝဲမၤဝဲ, ဘၣ်တဲဝဲဒီးတဲဝဲ, ဒီးဒ်စီၤပီလူးတူၢ်တၢ်အသိးစ့ၢ်ကီး အဝဲစ့ၢ်ကီးဘၣ်တူၢ်ဘၣ်ဝဲ. စီၤပီလူးနာ်က့န့ၣ် ပမ့ၢ်မၤလိစီၤပီလူးအဂ့ၢ်ထီဘိန့ၣ် ပသ့ၣ်ညါ, အဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ဘၣ်တၢ်ကွၢ်ဆၢၣ်မဲာ်အကလုာ်ကလုာ်လီၤ. ဒ်န့ၣ်အသိး စီၤတံၤမသ့းနာ်က့န့ၣ် မ့ၢ်တၢ်တမံၤဃီဒီးအီၤလီၤ. ဘၣ်ဆၣ်သနာ်က့န့ၣ်ဒီး စီၤတံၤမသ့းအတၢ်တူၢ်ဘၣ်ခီၣ်ဘၣ် အတၢ်လဲၤခီဖျိဃုာ်ဒၣ်ဒီးစီၤပီလူးဒၣ်က့ၤအီၤန့ၣ် တၢ်ပျံၤတၢ်ဖုး တၢ်ကွၢ်ဆၢၣ်မဲာ်မ့ၢ်အိၣ်ဒၣ်က့ၤအီၤ အဝဲယီၢ်ဝဲဒ်စီၤပီလူးအခီၣ်လီၢ်အသိး လၢတၢ်သးခုကစီၣ်တၢ်ဖံးတၢ်မၤန့ၣ် ထဲးဂံၢ်ထဲးဘါ ဒီးမၤဝဲဒၣ်န့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. ဒီးလၢခံတခါ, လၢခံတခါန့ၣ် တၢ်လၢစီၤတံၤမသ့းဖိန့ၣ် အဝဲအတၢ်ဂံၢ်စၢ်ဘါစၢ်လၢ လံာ်စီဆှံအတၢ်မ့ၢ်တၢ်အပူၤဘၣ်နီၤ အိၣ်ဝဲဒၣ်ခံမံၤစ့ၢ်ကီးန့ၣ်လီၤ. အဝဲအံၤဒုဒီး ယနာ်လၢပှၤကိးဂၤဒဲးလီၤ. ဒ်သိးစီၤပီလူးအနီၢ်ကစၢ်ဒၣ်န့ၣ် အဝဲအတၢ်ဂံၢ်စၢ်ဘါစၢ်အိၣ်, တၢ်ဆူးတၢ်ဆါသ့ၣ်တဖၣ်အိၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်, အဃိသတးအဝဲဃ့စ့ၢ်ကီးတၢ်လၢကစၢ်ယွၤအအိၣ်နီၤ, ဒ်သိးလၢကစၢ်ယွၤကမၤဘျါအီၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး တၢ်ကတိၤလၢအဝဲဒိးန့ၢ်ဘၣ်ဝဲဒီး ယဘျုးယဖှိၣ်အါလံလၢနဂီၢ်လံဘၣ်. ဘၣ်ဆၣ် စီၤပီလူးအတၢ်မ့ၢ်တၢ်အီၤန့ၣ် ယဂီၢ်ယမူမ့ၢ်ခရံာ်, ယသံန့ၣ်မ့ၢ်တၢ်ဘျုးလီၤ. ဒ်န့ၣ်အသိးဘၣ်နီၤ လၢတၢ်သးခုကစီၣ်အပူၤ အးလီၤအသးလၢာ်လၢာ်ဆ့ဆ့အသိး စီၤတံၤမသ့းနာ်က့န့ၣ် အဝဲအိၣ်ဒီးအတၢ်ဂံၢ်စၢ်ဘါစၢ်ခံမံၤလၢစီၤပီလူးပာ်ဖျါထီၣ်ဝဲဒၣ်, စီၤပီလူးပာ်ဖျါထီၣ်ဝဲဒၣ် လၢအဝဲအိၣ်စ့ၢ်ကီးဒီး အန့ၣ် အဂံၢ်စၢ်ဘါစၢ်လၢအဟၢဖၢ, လံာ်စီဆှံပာ်ဖျါဝဲဒၣ်လၢအသအိတၢ်ဆါဘၣ်ယၤနီၤ. ဖဲန့ၣ်န့ၣ် ပကကွၢ်ဝဲဒၣ်လၢ လံာ် 1 တံၤမသ့း အဆၢဒိၣ် 5 အဆၢဖိ 23 ဖဲန့ၣ် တဲဝဲဒၣ်, အီလၢထံတဂ့ၤ, မ့ၢ်နသအိပူၤအဃိ, ဒီးနမၤတကဲဘၣ်တလီၢ်လီၢ်တလီၢ်လီၢ်အဃိဒီး, အီစပံးထံတစဲးတက့ၢ်. ဖဲအံၤန့ၣ် လံာ်စီဆှံ စီၤပီလူး အတၢ်တဲဘၣ်ဝဲဒၣ် စီၤတံၤမသ့းအယၣ်န့ၣ် ပနၢ်ပၢၢ်လၢအဝဲအိၣ်ဒီးတၢ်ဂံၢ်စၢ်ဘါစၢ်လၢနီၢ်ခိဘၣ်, လၢသူၣ်လၢသးဒ်န့ၣ် တၢ်ဂံၢ်စၢ်ဘါစၢ်တဖျါဘၣ်. မၤတၢ်လ့ၤတုၤလ့ၤတီၤ အိၣ်ဒီးတၢ်နာ်အဂၢၢ်အကျၢၤ, မၤဝဲအဂ့ၤကတၢၢ်လၢတၢ်သးခုကစီၣ်လၢယွၤအလၤကပီၤအဂီၢ်. ဘၣ်ဆၣ်မ့မ့ၢ်လၢနီၢ်ခိဘၣ်, လၢနီၢ်ခိန့ၣ် တၢ်တၢတမံၤလၢပမၤလိန့ၣ်န့ၣ် အဝဲမ့ၢ်ပှၤတဂၤလၢအိၣ်ဒီး နီၢ်ခိတၢ်ဂံၢ်စၢ်ဘါစၢ်လၢအမ့ၢ်အသအိတၢ်ဆါဘၣ်နီၤ, အသအိတၢ်ဆါ. ဘၣ်ဆၣ်လၢပယီၤကျိာ်လံာ်စီဆှံန့ၣ် ပာ်ဖျါဝဲဒၣ်ဒၣ်လၢဟၢဖၢဆါဘၣ်နီၤ, ဟၢဖၢဆါ. စ့ဖဲအံၤန့ၣ် လံာ်စီဆှံအတၢ်မ့ၢ်တၢ် ဒီးစီၤပီလူးအတၢ်တဲဘၣ်အီၤ, နအိၣ်ဒီးတၢ်ဆါဒ်သိးအံၤအဃိသတးန့ၣ်ဒီး မ့ၢ်သ့ဒ်ဒီးအီထံတဂ့ၤန့ၣ်နီၤ, မ့ၢ်သ့ဒ်ဒီးအီန့ၢ်စပံးထံဘၣ်, စပံးထံလၢကမၤဂ့ၤထီၣ်နတၢ်အိၣ်မူ. ဘၣ်ဆၣ်အါဒၣ်တက့ၢ်န့ၣ် ပှၤတနီၤနီၤန့ၣ် မ့ၢ်ဖးဝဲဒၣ်လံာ်စီဆှံအံၤန့ၣ် ဖျါဒ်သိးလၢ အတၢ်ဟ့ၣ်ဂံၢ်ဟ့ၣ်ဘါအီၤလၢ ကအီတၢ်ဟီ, ဒ်သိးလၢကအီစပံးထံတစဲးတစဲး လံာ်စီဆှံသိၣ်လိပှၤလၢပကဘၣ်အီစပံးထံတစဲးတစဲး, ဘၣ်ဆၣ်လၢတၢ်မဲာ်ညါတၢ်ဂ့ၢ်ခူသူၣ်အီၤဒ် အဝဲခီဖျိလၢ အိၣ်ဒီးတၢ်ဆူးတၢ်ဆါအတၢ်ဂံၢ်စၢ်ဘါစၢ်ဒ်သိးအံၤအဃိသတးန့ၣ်ဒီး အီထံ ဘၣ်ဆၣ်သနာ်က့န့ၣ်ဒီး မ့ၢ်သ့မ့ၢ်ဘၣ်အဃိန့ၣ်ဒီး အီနံၤစပံးထံ လၢကမၤဘျါက့ၤ အသအိတၢ်ဆါဘၣ် အဟၢဖၢတၢ်ဆါဘၣ် အဝဲန့ၣ် မ့ၢ်စ့ၢ်ကီး တၢ်ဂ့ၢ်တခါလၢလံာ်စီဆှံပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်လၢခံမံၤတမံၤဘၣ်နီၤ, ခံမံၤတမံၤန့ၣ် လံာ်စီဆှံပာ်ဖျါဝဲဒၣ်လၢ အဝဲမ့ၢ်ပှၤတဂၤလၢအမဲာ်ထံညီဒဲးနီၤ, အဝဲန့ၣ်န့ၣ်လၢ 2 တံၤမသ့း အဆၢဒိၣ် 1 အဆၢဖိ 4 ဖဲန့ၣ်, ယသ့ၣ်နီၣ်ထီၣ်က့ၤနမဲာ်ထံလီၤသတးဒီး ယဆၢထံၣ်ဘၣ်နၤဒိၣ်ဒိၣ်ကလဲာ်, ဒ်သိးယတၢ်သးခုကလၢထီၣ်ပှဲၤထီၣ်လီၤ. အဝဲ ပနၢ်ပၢၢ်သ့လၢ စီၤတံၤမသ့းလၢခံတမံၤန့ၣ် အဝဲအမဲာ်ထံညီ, အမဲာ်ထံညီဝဲဒုဒီး ပှၤနၢ်ပၢၢ်အီၤဒီးပှၤသ့ၣ်ညါအဒိၣ်ကတၢၢ်ဒုန့ၣ် ယနာ်လၢကမ့ၢ်ဒၣ်စီၤပီလူးဘၣ်နီၤ. အဃိသတးဒီး စီၤပီလူးန့ၣ်သ့ၣ်ညါဝဲဒၣ် အပျဲၢ်တဂၤအံၤ အဖိတဂၤအံၤ အတၢ်ဂံၢ်စၢ်ဘါစၢ် အဃိဒီးအဝဲကွဲးန့ၢ်ဝဲ, ကွဲးန့ၢ်ဝဲ လံာ်စီဆှံနာ်က့ဒီး ဖဲလၢကွဲးလံာ်စီဆှံတဆၢအံၤ ပဖးထီၣ်တဘျီဃီန့ၣ် ပပလၢၢ်ဘၣ်သ့ လၢဖဲလၢစီၤတံၤမသ့း အိၣ်လၢတၢ်မဲာ်ထံမဲာ်နိအဆၢကတီၢ် ကဆၢအိၣ်ဘူးဒီးဟ့ၣ်ဂံၢ်ဟ့ၣ်ဘါလိာ်အသး လၢတၢ်ထုကဖၣ် မ့တမ့ၢ်ဘၣ်ဒီး လၢတၢ်ကတိၤဟ့ၣ်ဂံၢ်ဟ့ၣ်ဘါဘၣ်နီၤ. အဝဲနာ်က့န့ၣ် ပနၢ်ပၢၢ်အါထီၣ်သ့ ဘၣ်ဆၣ် ပထံၣ်က့ၤ လၢလံာ်စီဆှံအတၢ်မ့ၢ်တၢ်အပူၤန့ၣ် စီၤတံၤမသ့းအတၢ်ဂံၢ်စၢ်ဘါစၢ်လၢနီၢ်ခိဘၣ်နီၤ, နီၢ်ခိလၢပတပာ်သူၣ်ပာ်သးလၢအမ့ၢ်ဝဲဒၣ် အဝဲအိၣ်ဒီးအသအိတၢ်ဆါ, ဒီးခံမံၤတမံၤန့ၣ် အဝဲမ့ၢ်ပှၤလၢအမဲာ်ထံညီ, ဒီးယဖးဒီးယဆိကမိၣ်ဘၣ်နီၤ, တၢ်အဝဲအံၤန့ၣ် မ့ၢ်ပှၤတဂၤပှၤဖိဆိဒီး တၢ်လၢပှၤတဂၤပှၤဖိန့ၣ် တဘျီဘျီန့ၣ် ပသးကညီၤအဝဲသ့ၣ်ဘၣ်နီၤ, ဒီပုၢ်ဒီဝဲၢ်လၢတံၢ်နီၢ်မ့ၢ်ဂ့ၤ, ဒီးအတၢ်မ့ၢ်တၢ်လၢတၢ်ခူသူၣ်တခါခါဘၣ်နီၤ, စီၤပှၤဒ်န့ၣ်သ့ၣ်တဖၣ်ဟီဒုဒီး အတၢ်တူၢ်ဘၣ်အိၣ်လီၤန့ၣ်, အဃိသတးဒီး စီၤတံၤမသ့းဖိနာ်က့န့ၣ်ဒီး လံာ်စီဆှံပာ်ဖျါထီၣ်ဝဲဒၣ် အဝဲအမဲာ်ထံညီအခီပညီစ့ၢ်ဒီး ယဆိကမိၣ်မ့ၢ်လဲၤခီဖျိဘၣ်တၢ်တခါခါဒုဒီး အမဲာ်ထံဖိကလီၤဧါ, ဒ်န့ၣ်စ့ၢ်မ့ၢ်ဘၣ်, မ့တမ့ၢ်ဘၣ်ဒီးလၢတၢ်ဆူးတၢ်ဆါအဖီခိၣ်အမဲာ်ထံကလီၤဧါ, မ့တမ့ၢ်လၢတၢ်သးခုကစီၣ်အပူၤအမဲာ်ထံကလီၤဧါဘၣ်နီၤ, ဘၣ်ဆၣ်သနာ်က့န့ၣ်ဒီး အတၢ်ဂံၢ်စၢ်ဘါစၢ်မ့ၢ်အိၣ်ဒ်လဲၣ်ဒ်လဲၣ်နာ်သက့န့ၣ်ဒီး အဝဲမ့ၢ်ပှၤတဂၤ လၢအမၤတၢ်သးခုကစီၣ် လ့ၤတုၤလ့ၤတီၤန့ၣ်လီၤ. လၢခံကတၢၢ်န့ၣ် အဝဲ အတၢ်ဂံၢ်စၢ်ဘါစၢ်အိၣ်ဒ်လဲၣ်, တၢ်ဂံၢ်ဆူၣ်ဘါဆူၣ်အိၣ်ဒ်လဲၣ်ထဲ တၢ်လၢအဝဲမၤဝဲန့ၣ် လၢ 1 တံၤမသ့း အဆၢဒိၣ် 6 အဆၢဖိ 20, 21, စီၤတံၤမသ့းဧၢ, ပၢၤတၢ်လၢတၢ်ဟ့ၣ်လီၤနၤန့ၣ်တက့ၢ်. ဟးဆှဲးတၢ်အၢတၢ်သီ အတၢ်ကတိၤကလီကလီ, ဒီးတၢ်လၢပှၤကိးကမၣ်ဝဲလၢတၢ်သ့ၣ်ညါန့ၣ် အတၢ်တဲလိာ်ဃိလိာ်တက့ၢ်. တၢ်န့ၣ်ပှၤတနီၤနီၤအၢၣ်လီၤအီလီၤသတးဒီးဃၣ်ကွံာ်အသးလၢတၢ်နာ်လီၤ. တၢ်အဘျုးအဖှိၣ်န့ၣ် မ်အအိၣ်ဒီးနၤတက့ၢ်. ဖဲအံၤန့ၣ် စီၤပီလူးကွဲးန့ၢ်အီၤလၢလံာ် 1 တံၤမသ့း လၢခံ လၢအဆၢဖိ 6, 20, 21 ဖဲန့ၣ်န့ၣ် စီၤပီလူးအနီၢ်ကစၢ်ဒၣ်ဝဲ သ့ၣ်ညါဝဲ တၢ်သးခုကစီၣ်အတၢ်မၤန့ၣ် တညီဘၣ်, ဒီးအါစုအါဘျီန့ၣ် အဝဲသ့ၣ်မၤတၢ်သးခုကစီၣ်နာ်က့ဒီး ဖျါလၢတမ့ၢ်လၢအထံၣ်လိာ်အသးထီဘိ အရ့လိာ်အသးထီဘိ အပိာ်လိာ်အသးခံထီဘိဘၣ်. တၢ်အိၣ်တဆၢကတီၢ်တဆၢကတီၢ်လၢအဝဲသ့ၣ်အိၣ်လီၤဖး မၤတၢ်သးခုကစီၣ် ဒီးနၢ်ဘၣ်ကနၣ်စိလိာ်လီၤအကစီၣ်အဆၢကတီၢ်ဒုဒီး ပနၢ်ပၢၢ်လၢ စီၤပီလူးအနီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ် စီၤတံၤမသ့း လၢတၢ်နာ်လီၤ. မၤလၢတၢ်နာ်လ့ၤတုၤလ့ၤတီၤ, လၢတၢ်သးခုကစီၣ်တၢ်ဖံးတၢ်မၤ တၢ်ကတိၤလၢအလုၢ်အပှ့ၤတအိၣ်သ့ၣ်တဖၣ်န့ၣ် တဘၣ်ကတိၤတဂ့ၤ, တဘၣ်တဲတဂ့ၤ, ဒီးလၢတၢ်သးခုကစီၣ်တၢ်ဖံးတၢ်မၤန့ၣ် တဘၣ်ဟ့ၣ်အရှုံးတဂ့ၤ, အဝဲန့ၣ်တၢ်ဟ့ၣ်ဂံၢ်ဟ့ၣ်ဘါအီၤ ခီဖျိလၢစီၤပီလူးအနီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ် စီၤတံၤမသ့း လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် အဝဲအံၤပနၢ်ပၢၢ်အါထီၣ် ဒီးပသ့ၣ်ညါအါထီၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢ စီၤတံၤမသ့း 1 တံၤမသ့း 2 တံၤမသ့းန့ၣ် ပမ့ၢ်ဖးအီၤန့ၣ် အဝဲပနၢ်ပၢၢ်အါထီၣ်ဒိၣ်မး, ဒီးမ့ၢ်စ့ၢ်ကီး လံာ်သ့ၣ်တဖၣ်လၢဟ့ၣ်ပှၤတၢ်ကူၣ်သ့ဘၣ်နီၤ, ဟ့ၣ်ပှၤတၢ်ကူၣ်သ့လၢပတၢ်ပာ်သူၣ်ပာ်သး, လၢပတၢ်ဖံးတၢ်မၤ, လၢပတၢ်ရ့လိာ်ဘၣ်ထွဲ, ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ အါဒၣ်တက့ၢ်န့ၣ် မ့ၢ်လံာ်တဘ့ၣ်လၢအဟ့ၣ်ဆူၣ်ထီၣ်ပှၤ, ဒီး ပမ့ၢ်ကွၢ်လၢအခဲအံၤခ့ခါတၢ်လၢအတၤတၢ်ဒီးပှၤဘၣ်နီၤ, တၢ်ဘူၣ်ထီၣ် တၢ်ဘူၣ်တၢ်ဘါလၢဟဲအိၣ်ထီၣ်ဝဲဒၣ်အကလုာ်ကလုာ်တၢ်သဘံၣ်သဘုၣ်အံၤအဖီခိၣ်, ပတၢ်နာ်ကဂၢၢ်ကျၢၤ လၢကစၢ်ယွၤအပူၤအဂီၢ် အဝဲမ့ၢ်စ့ၢ်ကီးလံာ်လၢအသိၣ်လိပှၤ, အနဲၣ်လိပှၤ, အဟ့ၣ်ဂံၢ်ဟ့ၣ်ဘါပှၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ် တၢ်လၢပအဲၣ်ဒိးမၤလိက့ၤတစဲးအီၤန့ၣ် စီၤတံၤမသ့းန့ၣ် အဝဲ လံာ်စီဆှံအတၢ်မ့ၢ်တၢ်ဒုးဒီးတပာ်ဖျါဘၣ်, ဘၣ်ဆၣ်ပမ့ၢ်ကွၢ်က့ၤလၢ ပမ့ၢ်တဲ ကျမ်း ပဲာ်ဘၣ်နီၤ, ဒီးပှၤကွဲးလံာ်သရၣ်တနီၤ ပာ်ဖျါထီၣ်ဝဲဒၣ်လၢ တၢ်လၢစီၤတံၤမသ့းန့ၣ် အဝဲမ့ၢ်ပှၤတဂၤလၢဘၣ်သံဒ်မၤထူရၤတဂၤအသိး လၢတၢ်သးခုကစီၣ်အတၢ်ဖံးတၢ်မၤအပူၤ လၢဝ့ၢ်အ့းဖ့းစူးဖဲန့ၣ်, လၢအဝဲသံဝဲဒၣ်လၢဝ့ၢ်အ့းဖ့းစူးဖဲန့ၣ်, လၢ Domitian အဆၢကတီၢ်ဖဲန့ၣ် အဝဲဘၣ်သံဝဲဒ်မၤထူရၤတဂၤအသိး, ဒီးပာ်ဖျါဝဲဒၣ်တၢ်ဆၢကတီၢ်န့ၣ် ကမ့ၢ်ဖဲ AD 97 အဆၢကတီၢ်အဘၢၣ်ကဝီၤဖဲန့ၣ်, ဘၣ်ဆၣ်တမ့ၢ်လၢတၢ်လီၤတံၢ်ဘၣ်. အဝဲအံၤန့ၣ် ဒ်သိးလၢ ပကတဲလဲၣ် တၢ်ကူၣ်ဘၣ်ကူၣ်သ့တခါအနံၣ်နဲၣ်လီၤဘၣ်နီၤ. လံာ်စီဆှံစ့ၢ်ကီးတပာ်ဖျါဘၣ် အိၣ်ဒၣ်လၢ ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဃုနၢ်ပၢၢ် ဒီးကွဲးဝဲအသိးန့ၣ် အဝဲအံၤ ပမၤလိအါထီၣ်တစဲးဖိဒီး ပဒုးသ့ၣ်ညါအါထီၣ်လိာ်သကိးပသးစ့ၢ်ကီးန့ၣ်လီၤ. အဝဲဘၣ်သံဒ်မၤထူရၤတဂၤအသိး, ဒီးတချုးလၢအဝဲသံန့ၣ်မ့ၢ်နီၤ, အဝဲသံလၢ ပှၤမၤသံအီၤန့ၣ် အဝဲဘၣ်တၢ်တီၢ်အီၤ, ဒီးဘၣ်တၢ်မၤဆါအီၤလၢဖံးဘ့ၣ်ညၣ်လၣ် နးနးကျံၤကျံၤ, ဒီးလၢလံာ်လၢ ကျမ်း ပဲာ်အလံာ်တဘ့ၣ်အပူၤဒၣ်လဲာ်န့ၣ် ပာ်ဖျါထီၣ်ဝဲဒၣ်လၢ ဘၣ်ဃးလၢ နီၢ်ခိအတၢ်မ့ၢ်တၢ်ဘၣ်နီၤ, ဒ်သိးလၢ တၢ်ဖံးဘ့ၣ်ညၣ်လၣ် တၢ်သူၣ်လီသးကွံလၢဖံးညၣ်ဒၣ်လဲာ်န့ၣ် ပှၤမၤအီၤတုၤဘၣ်နီၤ. အဝဲအံၤဒ်ဒီး လံာ်စီဆှံတပာ်ဖျါဘၣ်, ဘၣ်ဆၣ်ဒ်လံာ်လၢပဖးအီၤ ပမၤလိနၢ်ပၢၢ်အီၤအသိး, ဘၣ်ဆၣ်ယအဲၣ်ဒိးတဲလၢအဝဲ တူၢ်ဘၣ်ခီၣ်ဘၣ်တၢ်နးနးကျံၤကျံၤဘၣ်ဆၣ်သနာ်က့န့ၣ်ဒီး အဝဲအတၢ်နာ်န့ၣ် အိၣ်ဂၢၢ်ဆိးကျၢၤဝဲ တတ့ၢ်စၢ်လီၤအတၢ်နာ်, တမၤစှၤလီၤအတၢ်နာ်ဘၣ်. မ့မ့ၢ်တခီန့ၣ် ဖဲလၢအဝဲပှၤမၤသံအီၤအဆၢကတီၢ်ဒၣ်လဲာ်န့ၣ် လၢလံာ်စီဆှံဒုတအိၣ်ဘၣ်နီၤ, အိၣ်ဒၣ်လၢလံာ်အဂုၤအဂၤသ့ၣ်တဖၣ်လၢဘၣ်တၢ်ကွဲးက့ၤ, အဝဲလၢအထးခိၣ်ပူၤဘၣ်နီၤ, ကိးသတြီထီၣ်ဝဲဒၣ် အ့းဖ့းစူး ပှၤဝ့ၢ်ဖိသ့ၣ်တဖၣ်ဧၢ, တၢ်လၢ တၢ်ဘူၣ်တၢ်ဘါလၢအမ့ၢ် တၢ်ဘူၣ်တၢ်ဘါလၢသုဘှီထီၣ်အီၤ ဒီးသုနာ်အီၤသ့ၣ်တဖၣ်န့ၣ် အဝဲတမ့ၢ်ကစၢ်နီၢ်နီၢ်ဘၣ်. ကစၢ်လၢအနီၢ်ကီၢ် ဒီးကစၢ်လၢအမ့ၢ်အတီန့ၣ် အိၣ်ဒၣ်ထဲတဂၤလၢဟီၣ်ခိၣ် လၢအမ့ၢ်ခရံာ်လၢယတဲသုအဂ့ၢ်တလီၢ်လီၢ်န့ၣ်လီၤ. ဖဲလၢပှၤမၤသံအီၤအဆၢကတီၢ်န့ၣ်, ဖဲလၢတချုးလၢပှၤမၤသံအီၤဒီး ဖဲလၢ ပမ့ၢ်တဲလၢပတၢ်ကတိၤ ပှၤမၤနးမၤဖှီၣ်အီၤအဆၢကတီၢ်န့ၣ် အဝဲလၢအထးခိၣ်ပူၤန့ၣ် တၢ်ကတိၤဝဲန့ၣ်န့ၣ် အဝဲတဲဖျါထီၣ်ဝဲ ဒီးအဝဲကိးသတြီထီၣ်ဝဲ, ဒီးလၢခံကတၢၢ်န့ၣ် အဝဲသံဝဲဒၣ်လၢ ဝ့ၢ်အ့းဖ့းစူးဖဲန့ၣ်အပူၤ ဘၣ်တၢ်တီၢ်သံ ဘၣ်တၢ်တီၢ်အီၤဘၣ်နီၤ. လၢလံာ်အီၤန့ၣ် ပာ်ဖျါဝဲဒၣ်လၢ ပှၤတီၢ်အီၤနးနးကလဲာ်, ဒီးပှၤမၤဆါအဘ့ၣ်နးနးကလဲာ် လၢနီၢ်ခိခဲလၢာ်ခဲဆ့အဖီခိၣ်, အဝဲန့ၣ်န့ၣ်ဘၣ်တူၢ်ဘၣ်ဝဲ, ဒီးအဝဲသံဝဲဒၣ်, ဒီးသံဝံၤခံသီမးန့ၣ်ဒီး ဘၣ်တၢ်ခူၣ်လီၤက့ၤအီၤ ဒ်ပှၤတဂၤလၢအသံ ဒ်မၤထူရၤအသိး, ဒီးသံဝဲဒၣ်ဒုဒီး ဝ့ၢ်လၢမ့ၢ်ဝဲဒၣ်လၢအ့းဖ့းစူးဝ့ၢ်အပူၤဒုဒီး အဝဲန့ၣ်န့ၣ် လံာ်စီဆှံမ့ၢ်တပာ်ဖျါ ဖျိဖျိဖျါဖျါနာ်သက့န့ၣ်ဒီး ပထံၣ်ဘၣ်လၢ ပှၤကူၣ်ဘၣ်ကူၣ်သ့ ဒီးလၢလံာ်လဲၢ်အဂုၤအဂၤသ့ၣ်တဖၣ်န့ၣ် ပထံၣ်ဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် ပမ့ၢ်ကွၢ်က့ၤလၢ လံာ်လၢအမ့ၢ် Acts of Timothy မ့ၢ်နီၤ, အဝဲန့ၣ်န့ၣ် ပက့ၤဒိလီၤကွၢ်လၢ Google န့ၣ် ဘၣ်သ့ၣ်သ့ၣ်ကဖျါ ဒီးသုမ့ၢ်ဖးဖဲန့ၣ်နာ်က့န့ၣ် သုကထံၣ်က့ၤဝဲဒၣ် စီၤတံၤမသ့း အတၢ်မၤတၢ်သးခုကစီၣ် လၢအကတၢၢ်ဘၣ်နီၤ, လၢအကတၢၢ်လၢအဝဲအတၢ်သံ အတၢ်တူၢ်ဆါခီၣ်ဆါအသး စ့ၢ်ကီးန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်လၢဖဲမ့ၢ်ကပဖးတ့ၢ်အသိး, ပဖးတ့ၢ်ဝဲဒၣ် 1 တံၤမသ့း 2 တံၤမသ့း ဒီးလံာ်စီဆှံအဆၢဖိလၢ ပဟ့ၣ်ခီဟ့ၣ်နီၤလိာ်သကိးပသးအပူၤဒၣ်လဲာ်န့ၣ် ပနၢ်ပၢၢ်လၢအဝဲ စီၤပီလူးန့ၣ် နာ်န့ၢ်အီၤ, ဒီးအတၢ်ပျဲလီၤအီၤ အတၢ်ပာ်လီၤအီၤ လၢဝ့ၢ်အ့းဖ့းစူးအပူၤ လၢအဝဲကမၤတၢ်သးခုကစီၣ်ဖဲန့ၣ်, ဒီးမၤဝဲတုၤ တုၤလၢအသးသမူကတၢၢ် အသးဟးထီၣ်ကွံာ် ဒ်မၤထူရၤတဂၤအသိး ဒ်ပှၤစီပှၤဆှံတဂၤအသိးန့ၣ် အဝဲအံၤန့ၣ် ပမၤလိန့ၢ်ဝဲဒၣ် စီၤတံၤမသ့းအဂ့ၢ် လၢဟါဒီးဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်က့ၤတဲက့ၤတစဲးအီၤန့ၣ် တၢ်လၢစီၤတံၤမသ့းန့ၣ် အဝဲဒ်အမံၤအခီပညီလၢအမ့ၢ်တံၤမသ့း လၢအမ့ၢ်ပှၤတဂၤလၢအယူးယီၣ်ယွၤ, ပာ်ဒိၣ်ယွၤ, ပာ်ကဲယွၤ, နာ်ယွၤ ဒီးအတၢ်ဒိၣ်ထီၣ်န့ၣ် ဘၣ်ဒိၣ်ထီၣ်လၢ မိၢ်ပၢ်တမ့ၢ်ကလုာ်ဒ်သိးသိး, ဘၣ်ဆၣ်ဒိၣ်ထီၣ်လၢဖံဒီးမိၢ်အတၢ်သိၣ်လိ, ဘၣ်ဆၣ်လၢအနီၢ်ဆံးဆံးကတည်းကန့ၣ် အဝဲမ့ၢ်ပှၤတဂၤလၢအနာ်ကစၢ်ယွၤ, အအဲၣ်ကစၢ်ယွၤ, သ့ၣ်ညါကစၢ်ယွၤ, ဒီးအတၢ်မ့ၢ်တၢ်ဝဲန့ၣ်န့ၣ် စိာ်ဝဲ လၢတၢ်သးခုကစီၣ်လၢစီၤပီလူး, လၢတၢ်တူၢ်ဘၣ်ခီၣ်ဘၣ်, လၢတၢ်လဲၤခီဖျိ လၢဝံအဘျၣ်သရၣ်အဘျၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်သိၣ်ကမၣ်သီကမၣ်မ့ၢ်ဂ့ၤ, လၢတၢ်တဘၣ်လီၢ်ဘၣ်စးအပူၤန့ၣ် အဝဲလဲၤတၢ် လၢစီၤပီလူးအတၢ်ဟ့ၣ်ဂံၢ်ဟ့ၣ်ဘါအီၤ, စီၤပီလူးအတၢ်ဒုးနဲၣ်အီၤ, အတၢ်သိၣ်လိအီၤအသိး အဝဲယီၢ်ဝဲဒၣ်စီၤပီလူးအခီၣ်လီၢ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးလၢခံကတၢၢ်န့ၣ် အဝဲ မုၢ်တနံၤလၢအဝဲစူးကွံာ်အသးသံဒၣ်လဲာ်န့ၣ် အသံဒ်မၤထူရၤတဂၤလၢ ဘၣ်တၢ်မၤသံအီၤဆူၣ်မဲာ်ကဲၤမဲာ်အသိးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်စီၤတံၤမသ့း လၢဖိသၣ်အကတီၢ် တုၤလၢတၢ်လၢတၢ်ပှဲၤအကတီၢ် မ့ၢ်ပှၤတဂၤလၢအိၣ်မူထီၣ်ဘးဒိၣ်မးန့ၣ်လီၤ. အဃိသတးန့ၣ်ဒီး ပနၢ်ပၢၢ်သ့လၢ ပဝဲမိၢ်ပၢ်သ့ၣ်တဖၣ်စ့ၢ်ကီး လံာ်စီဆှံနာ်က့ပာ်ဖျါ တၢ်လၢပဖိန့ၣ် အဝဲမၤလိတၢ်လၢပအိၣ်, ပဖိလၢ ကစၢ်ယွၤဟ့ၣ်ပှၤအဝဲန့ၣ် မ့ၢ်ကစၢ်ယွၤဟ့ၣ်ပှၤတၢ်ဟ့ၣ်အဂ့ၤကတၢၢ်, မ့ၢ်ကစၢ်ယွၤဟ့ၣ်ပှၤတၢ်န့ၢ်သါအဂ့ၤကတၢၢ်, ဒီးမ့ၢ်ပခိၣ်သလုးအဂ့ၤကတၢၢ်သ့ၣ်တဖၣ် လၢခံတစိၤကကဲထီၣ်က့ၤခိၣ်နၢ်အဂီၢ်န့ၣ် အိၣ်သူၣ်လီၤအသးလၢပဝဲလၢအမ့ၢ်မိၢ်ပၢ်, ပဝဲလၢအမ့ၢ်ခိၣ်နၢ် သရၣ်သမါ ပတၢ်ဒုးဒိၣ်ထီၣ်ပဖိသ့ၣ်တဖၣ်လၢ တၢ်စူၢ်တၢ်နာ်လၢအဂၢၢ်ဝဲကျၢၤဝဲအံၤန့ၣ် ကဘၣ်မ့ၢ်တၢ်အခီၣ်တဃာ်လၢအဃံ ဒီးကဘၣ်မ့ၢ်တၢ်အခီၣ်တဃာ်လၢအဂ့ၤန့ၣ်လီၤ. ပမ့ၢ်ကွၢ် နီၢ်လိအ့ ဒီးနီၢ်အူနံက့ အဝဲသ့ၣ်ဒုဒီး ပမ့ၢ်မၤလိက့ၤ အဝဲသ့ၣ်အဂ့ၢ်လီၤလီၤတံၢ်တံၢ်ဒုဒီး အတၢ်ဂ့ၤတၢ်ဘၣ်ဒုကအိၣ်အါမး ဘၣ်ဆၣ်သနာ်က့ဒီး ဒ်ပယီၤဖိအတၢ်ကတိၤတဲဝဲဒၣ်နီၤ, နမ့ၢ်ထံၣ်ဖိလၢအဂ့ၤန့ၣ် နထံၣ်မှံမိၢ်ပၢ်လၢအဂ့ၤလီၤ. နမ့ၢ်ထံၣ်ကၠိဖိလၢအဂ့ၤန့ၣ် နထံၣ်သရၣ်သမါလၢအဂ့ၤလီၤ. ဒ်န့ၣ်အသိးဘၣ်နီၤ. အခဲအံၤန့ၣ် ပထံၣ်ဘၣ်ဝဲဒၣ်စီၤတံၤမသ့းအတၢ်အိၣ်မူလၢအဂ့ၤ ဒီးပထံၣ်ကစၢ်ခရံာ်အမဲာ်တဘျီဃီလီၤ. ဒ်န့ၣ်အသိးဘၣ်နီၤ, စီၤတံၤမသ့းအတၢ်အိၣ်မူ ခီဖျိလၢမ့ၢ်ပှၤတဂၤလၢအိၣ်မူဒံးအဃိသတးဒီး စီၤပီလူးနာ်က့ အတၢ်မ့ၢ်တၢ်အိၣ်ဖျါထီၣ်, ကစၢ်ခရံာ်အတၢ်မ့ၢ်တၢ်အိၣ်ဖျါလီၤ, အမိၢ်အပၢ်အဖံအတၢ်မ့ၢ်တၢ်အိၣ်ဖျါထီၣ်. အဃိသတးဒီးတၢ်ခဲလၢာ်ခဲဆ့န့ၣ် ပမ့ၢ်က့ၤဟံးန့ၢ်က့ၤတၢ်မၤလိန့ၣ် ပဖိသ့ၣ်တဖၣ်အတၢ်ဒိၣ်ထီၣ်န့ၣ် အိၣ်သူၣ်လီၤအသးလၢပဝဲမိၢ်ပၢ်သ့ၣ်တဖၣ် ပတၢ်ဒုးဒိၣ်ထီၣ်အီၤလၢကစၢ်ယွၤအပူၤ ဂၢၢ်ဂၢၢ်ကျၢၤကျၢၤ, ဒီးမ့ၢ်ဒိၣ်ထီၣ်ဒီးအသုတဒံဝ့ၤဒံဝီၤလၢတၢ်ဝဲန့ၣ်အပူၤအဂီၢ်န့ၣ် လၢအနီၢ်ဆံးဆံးကတည်းကန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဟ့ၣ်ခီဟ့ၣ်နီၤ တၢ်စံၣ်စိၤတဲစိၤလၢအမ့ၢ်တၢ်နာ်အချံလၢအမ့ၢ်တၢ်သ့ၣ်ညါကစၢ်ယွၤအလ့ၤတုၤလ့ၤတီၤန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. မ့ၢ်ပတၢ်မၤလိသကိး စီၤတံၤမသ့းအဂ့ၢ် လၢဟါဒီးဆၢကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤကဒုးနၢ်ပၢၢ်အါထီၣ်ပှၤ ဒီးကဆိၣ်ဂ့ၤဒံးပှၤလၢသးသမူတၢ်လဲၤခီဖျိန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ် ဒီးတၢ်မၤလိသကိးစ့ၢ်ကီးန့ၣ်လီၤ. တၢ်ဘျုး ပစံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မးလၢမုၢ်တဟါညါအံၤ လၢအဝဲဒၣ်ဒုးသ့ၣ်နီၣ်ထီၣ်ပှၤသိၣ်လိပှၤလၢယွၤအကလုၢ်ကထါလၢအမ့ၢ်စီၤတံၤမသ့းအဂ့ၢ် လၢလၢပှဲၤပှဲၤလီၤ. ယနာ်လၢပကနၢ်ဟူအီၤ, ပကတိၢ်န့ၢ် ဒီးပကမူထွဲစ့ၢ်ကီးအီၤ, မ့ၢ်ဝဲဒၣ်ပဝဲဒၣ်သ့ၣ်တဖၣ်ကိးဂၤဒဲး ပမူပဒါစ့ၢ်ကီးန့ၣ်လီၤ. ဒီးတဟါညါအံၤ ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပပၢ်သရၣ်ဒိၣ်ထိအီၤလီၤ. အဝဲကဆှၢပှၤလၢတၢ်ထုကဖၣ်, ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်န့ၣ် ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤ ပတၢ်အိၣ်ဖှိၣ်သရၣ် ပသရၣ်ဒိၣ်လၢတၢ်လဲၤတၢ်က့ၤ ဒီးတၢ်ဟဲက့ၤကဒါက့ၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး ပလိၣ်ဘၣ်တၢ်ထုကဖၣ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲအဂီၢ်, ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် လၢမ့ၢ်ပှၤဆူးပှၤဆါစ့ၢ်ကီးလၢဟံၣ်လၢတၢ်ဆါဟံၣ်အိၣ်, ဒီးတကးဘၣ်လၢပှၤလၢဘၣ်ကီဘၣ်ခဲ နီၢ်ဘၣ်ဃ့ၢ်မှံဟးဖျိးသ့ၣ်တဖၣ်နာ်က့အိၣ်, အဃိသတးန့ၣ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်တဖၣ်, ဒီးဒ်သးမုၢ်စီဆှံဆီၣ်ဘၣ် ပပၢ်သရၣ်ဒိၣ်အသိးန့ၣ် အဝဲကဘါထုကဖၣ်ဝဲဒၣ် လၢပဝဲခရံာ်တၢ်အိၣ်ဖှိၣ်တၢ်လဲၤတၢ်ဆူညါ, ဒီးပှၤမၤသကိးတၢ်ခဲလၢာ်ခဲဆ့လၢယွၤတၢ်သးခုကစီၣ်အတၢ်မၤပူၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး, အဝဲအံၤန့ၣ် နီၢ်ပပၢ်သရၣ်ဒိၣ်သ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. အဃိသတးဒီး ပ ခဲကၢၤန့ၣ် အဝဲဒၣ်ကဘါထုကဖၣ်လီၤ. တၢ်ဆိကတၢၢ်ပစံးဘျုးက့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤသးဂ့ၤဘၣ် ပစံးဘျုးဘၣ်ပသရၣ်မိၢ် လၢဟ့ၣ်ခီနီၢ်ပှၤယွၤအကလုၢ်ကထါ, ဒီးပစံးဘျုးဆိစ့ၢ်ကီးပပၢ်သရၣ်ဒိၣ်လၢကဘါထုကဖၣ်တၢ်မ့ၢ်ဂ့ၤ, ကဆိၣ်ဂ့ၤပျၢ်တၢ်မ့ၢ်ဂ့ၤ ခဲကၢၤစ့ၢ်ကီးန့ၣ်လီၤ. ဒီးပစံးဘျုးက့ၤယွၤအပှၤမုၣ်ကိးဂၤဒဲး, ပှၤလၢဟဲလၢယွၤအမံၤ မ်ဘၣ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. ခဲအံၤပကသးဝံၣ်တၢ်ထုကဖၣ်တဆၢ, ဝံၤဒီးပပၢ်သရၣ်ဒိၣ်ကဘါထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်, မ့ၢ်ဝံၤန့ၣ်ဒီး ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢ